ဂ့ၤကိးဂၤဒဲး. ပှၤတနီၤနီၤကထံၣ်ဘူးယၤမါကတလါပူၤလီၤ. ယဟဲတုၤတဘျီ, ဖဲန့ၣ်အခါန့ၣ် ပိာ်မုၣ်မုၣ်န့ၣ် ခဝ့ၡၢၣ် အဝဲသ့ၣ်တဲယၤ နကလဲၤဆူလဲၣ်, ရံၣ်ထီၣ်ဝဲဒၣ် တၢ်အိၣ်ဖှိၣ်တဖုတဖု, ဒီးအဆိကတၢၢ်န့ၣ် ဟဲထီၣ်လီၤဝဲလၢတီသူလိာ်, ယကလဲၤတီသူလိာ်ဒီး ယဃ့ဟဲတၢ်ဆိၣ်ဂ့ၤအဝဲန့ၣ်ဒီးယဒိးန့ၢ်ဘၣ်. အခဲအံၤတဘျီသရၣ်သမါကရၢမုၢ်နံၤအီၤ ပှၤကိးလီၤယၤ မိၢ်ဖဲနကလဲၤဆူတီသူလိာ်, ယတတဲတၢ်န့ၣ်ဘၣ် ယကလဲၤ, ဒီးယသးခုယဟဲတုၤဘၣ်ဒီး တဘျီညါအံၤယဟဲဒီးယသးခု, ယဟ့ၣ်ဘၣ်လံာ်သးဝံၣ်ကစၢ်ယွၤ, ဒီးပှၤဒ်သနာ်, ဒ်လီၤတံၢ်လီၤ, လီၤတံၢ်လီၤ. အတၢ်ဒ့ဖျီၣ်စိတလၢဒီး ယတနၢ်ဟူပှၤသးဝံၣ်တၢ်အကလုၢ်ဘၣ်. ဒီးတချုးတၢ်ဘၣ်စးထၢၣ်ဒီး ယတဲတၢ်လၢယၤ ယမ့ၢ်ဟးတတီလူန့ၣ် ယဟးဃုထၢတၢ်သးဝံၣ်ဖိလၢကစူၢ်ကတ့ၢ်လၢပှၤတသးဝံၣ်ညီနုၢ်ဒီး ယဟး introduce က့ၤလိာ်. န့ၣ်မ့ၢ်ဝဲဒၣ်ယ mission တခါ, သရၣ်တဲဝဲဒၣ်လၢယသိၣ်လိ music ဘၣ်နီၤ, ယကဘၣ်တဲအါလီၤတစဲး. ယမၤန့ၢ် Master of Church Music, ယ thesis န့ၣ် ဘၣ်ထွဲဒီး hymnology, ဒီးအဝဲအံၤန့ၣ် ပှၤတနီၤနီၤလၢကပာ်သူၣ်ပာ်သး မြန်မာ့တမန် မေတ္တာတမန် လဲၤဆူညါယကွဲးဝဲဒၣ် တၢ်ကွဲးဘၣ်ထွဲဒီးလံာ်သးဝံၣ်ကစၢ်ယွၤအဂ့ၢ်အဝီလၢ ပကသ့ပာ်သူၣ်ပာ်သးထဲးဂံၢ်ထဲးဘါသးဝံၣ်မၤလၤကပီၤသကိးယွၤ. အဂ့ၢ်ဒ်လဲၣ် တနံၤညါအံၤပသးဝံၣ်တၢ်န့ၣ် ပမ့ၢ်ကွၢ်က့ၤလၢလံာ်သးဝံၣ်ကစၢ်ယွၤ 56 န့ၣ်မ့ၢ်နီၤ, 56 န့ၣ် ပမ့ၢ်ကွၢ်န့ၣ် တၢ်လၢထါ 56 လံာ်သးဝံၣ်ကစၢ်ယွၤန့ၣ် အါတက့ၢ် အနိၣ်အိၣ်ဒ်သိး စူစ့ၣ်စူထွဲ, စူစ့ၣ်အဖီခိၣ်န့ၣ် အဝဲန့ၣ်အါတက့ၢ်န့ၣ် ပှၤကွဲးထါအဖျၢၣ်, ထါအဖျၢၣ် အိၣ်သးဒ်လဲၣ်န့ၣ် ပှၤကွဲးအမံၤလၢအမံၤအသးပသ့ၣ်ညါ, မ့မ့ၢ်လၢစူထွဲအဖီခိၣ်အံၤန့ၣ် မ့ၢ်ဝဲဒၣ် composer, ပှၤလၢ တနီၤနီၤပှၤကွဲးထါအဖျၢၣ်ဒီး ပှၤကွဲးထါအယုၢ်န့ၣ် တဂၤဃီလီၤ, တဂၤဃီလီၤ. ဘၣ်ဆၣ်တနီၤနီၤန့ၣ် ပတသ့ၣ်ညါဘၣ်ဘၣ်, ပှၤကွဲးမတၤကွဲးထါဖျၢၣ်လဲၣ် ပတသ့ၣ်ညါဘၣ်ဘၣ်, composer ပသ့ၣ်ညါ, တနီၤနီၤန့ၣ် တဂၤစံးတဂၤစံးကွဲး, ဒ်လဲၣ်ဝံၤဒ်လဲၣ် မ့ၢ်ကတၢ်သးဝံၣ်လၢပသးဝံၣ်န့ၣ် ယသးအိၣ်ပာ်ဖျါက့ၤ ဖဲပသးဝံၣ်အခါ ယမုၢ်လၢ်လၢပှၤတသးဝံၣ်ထွဲ ဘၣ်ဆၣ်ကဖးထွဲလံာ်မဲာ်ဖျၢၣ်ဘၣ်နီၤ, သုကသူၣ်တံၢ်သးတံၢ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ် တၢ်ကစီၣ်ဟ့ၣ်ဝဲဒၣ်လၢပတြၢၤယွၤတၢ်မၤစၢၤ ပတြၢၤယွၤတၢ်မၤစၢၤ, ယွၤအတၢ်မၤစၢၤအဝဲန့ၣ်အဃိသတး ပဘၣ်ပတြၢၤက့ၤယွၤ, ဒီးတဲဝဲဒၣ်န့ၣ် တခါတခါတခါဖိန့ၣ် လီၤဒ်သိးနထံၣ်မှံလီၤက့ၤနသးလၢမဟါကတနွံနဟး နအိၣ်မူလၢနတၢ်မ့ၢ်တၢ်လၢနဟံၣ်နဃီ နတၢ်ဖံးတၢ်မၤ နတၢ်ဘၣ်ထွဲသ့ၣ်တဖၣ်, ဘၣ်သ့ၣ်သ့ၣ်လၢပကျါယနီၢ်ကစၢ်ဒၣ်လဲာ် တၢ်လ့ပစီကဘၣ်တ့ၢ်ယၤလၢတၢ်တနွံညါအံၤအတီၢ်ပူၤဘၣ်, တဲတဘၣ်ဘၣ်, ဘၣ်ဆၣ်ကစၢ်ယွၤဟံးဃာ်ပှၤ ပတလီၤဆူလီၤသပ့ၤဘၣ်, ပမူဘၣ်ဒံး, ဒီးတဘျီဘျီပသူၣ်ပျံၤသးဖုး, တၢ်သဲအခဲအံၤတမ့ၢ်တီဝဲန့ၣ် ဝဲန့ၣ် ပဖုးသံပျီၤသံ, ဒီးနဟးထီၣ်ဟးလီၤဘၣ်သ့ၣ်သ့ၣ် နမ့ၢ်ဂုၤဂဲၤလီၤအသးဒ်န့ၣ် နဆိကမိၣ်တၢ်တခါခါ နဖုးသံပျီၤသံ, ဘၣ်ဆၣ်က့န့ၣ် ကစၢ်ယွၤအတၢ်ဂံၢ်တၢ်ဘါလၢအဟ့ၣ်ပှၤန့ၣ် မၤဆူၣ်ထီၣ်ပဂံၢ်ပဘါ ဒီးမၤဂၢၢ်ကျၢၤပစူၢ် ပတၢ်စူၢ်တၢ်နာ်, အန့ၣ်န့ၣ် ဘၣ်ထွဲဝဲဒၣ်လၢ တနံၤညါအံၤ ပတၢ်ဂ့ၢ်မိၢ်ပှၢ်လၢပကဆိကမိၣ်သကိး ယွၤအိၣ်ဒီးပှၤ အိၣ်ဒီးယွၤ, တၢ်ကတိၤဖိန့ၣ်အိၣ်ခံဒ့နီၤ, ယွၤအိၣ်ဒီးပှၤ အိၣ်ဒီးယွၤ, နဲၣ်ဝဲဒၣ်ကျဲ ဒီးဘၣ်ပိာ်ထွဲမၤဝဲဒၣ်န့ၣ်တဲဝဲဒၣ်, ဒီးမ့ၢ်ကတၢ်သးဝံၣ်ဖိလၢအဝဲန့ၣ်န့ၣ် မ့ၢ်ဝဲဒၣ် Isaac Watts အတၢ်သးဝံၣ်, တၢ်လၢ Isaac Watts န့ၣ် မ့ၢ်ဝဲဒၣ်ပှၤတဂၤလၢ ပှၤအဲကလံးဖိမ့ၢ်နီၤ, အဲကလံးဖိ, ဒီးအဝဲသ့ၣ်ဒ်န့ၣ် မ့ၢ်ဝဲဒၣ် လီၤစၢၤလီၤသွဲၣ်ဘူၣ်တၢ်ဘါတၢ်လၢပှၤ Anglican ဖိ, ဒီးပမ့ၢ်ဘၣ်တဲန့ၣ် အါတက့ၢ်ပှၤ Anglican ဖိအစိၤဝဲန့ၣ်အခါန့ၣ် အဝဲသ့ၣ်တသးဝံၣ် လံာ်သးဝံၣ်ကစၢ်ယွၤ ထါသးဝံၣ်ကစၢ်ယွၤဒ်သိးပသးဝံၣ်ဘၣ်. အဝဲသ့ၣ်အါတက့ၢ်ဘၣ်သးဝံၣ်အံၣ်အူဝဲဒၣ် ထါစံးထီၣ်ပတြၢၤယွၤ, ထါစံးထီၣ်ပတြၢၤယွၤန့ၣ် ဘၣ်အံၣ်အူဝဲဒၣ်, ဒီးနနၢ်ပၢၢ်သ့လီၤ. တနွံတနွံပှၤအံၣ်အူဒၣ်လၢအဝဲန့ၣ်ဒီး ကဲလီၤလၢ နမၤညီနုၢ်တၢ်ဒီး နသပ့ၤနသးဒီး န feeling တအိၣ်လၢက့ၤဧိၤ, အိၣ်ဒၣ် ဒ်သိးအခဲအံၤန့ၣ် ပမ့ၢ်မၢသးဝံၣ် ယတၢ်မုၢ်လၢ်အခီၣ်ထံးန့ၣ် နဂဲၤဆၢထၢၣ်သးဝံၣ် နတကွၢ်ဒီးလံာ် နမၤန့ၢ်အလိၣ်, ဘၣ်ဆၣ်နာ်က့ တံၢ်သူၣ်တံၢ်သးလၢနပူၤဧါ, လံာ်မဲာ်ဖျၢၣ်သ့ၣ်တဖၣ်န့ၣ် အိၣ်လီၤတံၢ်လီၤဆဲးဒ်လဲၣ်, ယ့ၣ်ၡူးဧၢ ဟဲနုာ်ယသးဒီး တၢ်ဝဲသ့ၣ်တဖၣ်န့ၣ် နဂဲၤဆၢထၢၣ်တဘျီဃီ pianist ကလဲၤကဒုအလိၣ် နဲဆၢနကသးဝံၣ်အလိၣ်လီၤ. ဘၣ်ဆၣ်နာ်သက့န့ၣ် အလံာ်မဲာ်ဖျၢၣ် သိၣ်နၤဒ်လဲၣ်, ဆှၢနၤဒ်လဲၣ်, ဟ့ၣ်ဂံၢ်ဟ့ၣ်ဘါနၤဒ်လဲၣ်န့ၣ် နတပာ်သူၣ်ပာ်သးလၢၤဘၣ်. မ့ၢ်လၢနမၤညီနုၢ်တၢ်အသိး, ဘၣ်ဆၣ်နာ်က့ Isaac Watts ဃီန့ၣ် အဝဲတသီဘၣ်တသီဒ်အမ့ၢ်ပှၤသးစၢ်အသိး, အဝဲ ပာ်သူၣ်ပာ်သးဝဲဒၣ်ဒီး ဟဲ က့ၤကဒူးကဒ့ၣ်တၢ်လၢဟံၣ်, ဟဲက့ၤကဒူးကဒ့ၣ်တၢ်လၢဟံၣ်, တၢ်သးဝံၣ်န့ၣ် ပှၤသးဝံၣ်န့ၣ် ကဒူးကဒ့ၣ်ဒ်သိးပှၤသးစၢ်အန့ဆၢၣ်အသိးမ့ၢ်နီၤ. လၢခံကတၢၢ်န့ၣ် အပၢ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤ မ့မ့ၢ်ဒ်န့ၣ်ကွဲးနဲမ့ၢ် ပကသးဝံၣ်သၢ ကွဲးနဲ, အပၢ်အတၢ်ဟ့ၣ်ဂံၢ်ဟ့ၣ်ဘါတဖျၢၣ်န့ၣ် အဝဲပာ်သူၣ်ပာ်သး, အဝဲဖီၣ်ဒၣ်လံာ်ထါစံးထီၣ်ပတြၢၤယွၤလီၤ. အဝဲကွဲးက့ၤဒၣ်အဝဲန့ၣ်လီၤ. ဘၣ်ဆၣ်သနာ်က့ တကွဲးဒ်လိၣ်မိၢ်ဒ်သိးထါစံးထီၣ်ပတြၢၤလၢပှၤကွဲးတခါလၢလံာ်စီဆှံပူၤဘၣ်. မ့မ့ၢ်တခီ အတၢ်ကွဲးသ့ၣ်တဖၣ်န့ၣ် ဒုးဘၣ်ထွဲလၢပှၤကညီ, ပှၤကူပှၤကၤ, ပှၤစူၢ်က့ၤနာ်က့ၤတၢ်, ပှၤဟဲက့ၤဘူၣ်တၢ်ဘါတၢ်သ့ၣ်တဖၣ် အတၢ်အိၣ်မူ မ့ၢ်ကန့ၣ် နမ့ၢ်သးဝံၣ်ခါန့ၣ် နမ့ၢ်ပာ်သူၣ်ပာ်သးလံာ်မဲာ်ဖျၢၣ်န့ၣ် နအိၣ်ဆိးထီၣ်ကိၢ်ထီၣ်မးလီၤ. အဂ့ၢ်ဒ်လဲၣ်, လံာ်မဲာ်ဖျၢၣ်န့ၣ် ထိးဘၣ်နသး, အဝဲန့ၣ် တမ့ၢ်အဝဲမၤဆန်းပြထီၣ် ဘၣ်ဆၣ်သနာ်က့ မၤက့ၤဝဲဒၣ်ဒ်သိးပဝဲ ပှၤသးဝံၣ်တၢ် ပှၤဘူၣ်တၢ်ဘါတၢ်ဖိလၢကသးဝံၣ်တၢ်လၢသူၣ်လၢသးဒီးတၢ်မ့ၢ်တၢ်တီအဂီၢ်န့ၣ် အဝဲကျဲးစၢးမၤ. လၢခံကတၢၢ်န့ၣ် အခဲအံၤမုၢ်မဆါတနံၤညါအံၤ Isaac Watts န့ၣ် ပဘၣ်ပာ်အီၤ ဒီးပှၤပာ်ပနီၣ်အီၤဒ်မ့ၢ်ဝဲလၢ the father of English hymnody မ့ၢ်နီၤ. အခီပညီန့ၣ် ပှၤအဲကလံးဖိ ပှၤကွဲးထါသးဝံၣ်ကစၢ်ယွၤအပၢ်မ့ၢ်နီၤ. အဝဲန့ၣ်န့ၣ် အဝဲမၤန့ၢ်ဝဲဒၣ် တၢ်ပာ်ပနီၣ်ဝဲန့ၣ် ဒီးလၢပလံာ်သးဝံၣ်ကစၢ်ယွၤန့ၣ် Isaac Watts အတၢ်သးဝံၣ်အါတကုာ်အါ အါမးအါ ဒီးနပာ်သူၣ်ပာ်သးသ့ဝဲဒၣ်န့ၣ်လီၤ. အဃိသတးဒီး မ့ၢ်ကလံာ်ထါသးဝံၣ်လၢ 56 န့ၣ် ပာ်တ့ပှၤဝံၤလံမ့ၢ်နီၤ. ထါသးဝံၣ်စံးထီၣ်ပတြၢၤအပူၤန့ၣ် ပာ်ဝဲဒၣ်လၢတၢ်ဖှီၣ်တၢ်ယာ်အပူၤ ကစၢ်ယွၤမၤစၢၤဝဲဒၣ်, တၢ်လ့ပစီအပူၤ ကစၢ်ယွၤအစုအံးထွဲကွၢ်ထွဲပှၤ, လၢတၢ်ကီတၢ်ခဲအပူၤန့ၣ် မၤဆူၣ်ထီၣ်ပဂံၢ်ပဘါ, မၤဂၢၢ်ကျၢၤပတၢ်စူၢ်တၢ်နာ်, ဒီးအဝဲန့ၣ်န့ၣ်မ့ၢ်ဝဲဒၣ် တၢ်စံးထီၣ်ပတြၢၤန့ၣ် အိၣ်ဝဲဒၣ်လၢတၢ်မနုၤလဲၣ်, လံာ်အပူၤ, အဝဲန့ၣ်န့ၣ်မ့ၢ်ဝဲဒၣ်လံာ်စီဆှံ, ပမ့ၢ်ကွၢ်က့ၤလၢ original ကလၤဝါတၢ်သးဝံၣ်န့ၣ် အဝဲတဲဝဲဒၣ် the word of God, ယွၤအကလုၢ်ကထါအပူၤန့ၣ်လီၤ. တၢ်အလီၢ်အဂၤတအိၣ်ဘၣ်. ကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်ပဂံၢ်ပဘါ, ဒီးပတၢ်အိၣ်မူပကျဲၤတၢ်ဆူညါ, ဒီးအခဲအံၤန့ၣ် ယသးအိၣ်မၤလိအါထီၣ် ဘၣ်ထွဲဒီးတနံၤညါအံၤတၢ်ကစီၣ်န့ၣ်လီၤ. တနံၤညါအံၤတၢ်ကစီၣ်န့ၣ် ဘၣ်တၢ်ကွဲးဝဲဒၣ်လၢသရၣ်ဒိၣ် Doctor Gabriel အိၣ်ဝဲဒၣ်လၢ ကီၢ်ကယၤမိၢ်ပှၢ်, အဝဲအနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ဝဲဒၣ်ပှၤနဲၣ်တၢ်တဂၤလၢကယၤမိၢ်ပှၢ် သရၣ်သမါကဝဲၤကျိၤန့ၣ်လီၤ. ယွၤအိၣ်ဒီးပှၤအိၣ်ဒီးယွၤ, စံးထီၣ်ပတြၢၤ 34:18 တဲဝဲဒၣ်လၢ ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤ. အခဲအံၤန့ၣ် ပမ့ၢ်ဘၣ်ကွၢ်န့ၣ် ပသူၣ်ကၢ်သးလီၤ, ပသူၣ်တမုာ်သးတမုာ်, အခဲအံၤလၢပသိၣ်ပကျါန့ၣ် ပဖိသၣ်စၢ်သ့ၣ်တဖၣ် ပတထံၣ်အါအါဘၣ် လီၤဆီဒၣ်တၢ်အပိာ်ခွါသးစၢ်သ့ၣ်တဖၣ် အဝဲသ့ၣ်ဘၣ်သူၣ်ကျဲၤလီၤအသးလၢတၢ်ကစူၢ်ကတ့ၢ်ဖိန့ၣ် အဝဲသ့ၣ်ဘၣ်လဲၤဖျိးစိဝဲဒၣ်လၢတခီထံတခီကီၢ်, ဒီးအတၢ်ဒၣ်ဝဲ, စးထီၣ်မိၢ်ပၢ်ဒၣ်ဝဲ နကသူၣ်ကိၢ်သးဂီၤဝဲဒၣ် ကျိၣ်စ့လၢအတၢ်လၢာ်ဘူၣ်လၢာ်အါ တအိၣ်လၢနကပၤဒီးနတတဲဘၣ်ဘၣ်. အဃိသတး သရၣ်သမါတဂၤတဲဝဲဒၣ်လၢ တၢ်လၢပဖိန့ၣ် ပကွၢ်ထွဲအီၤ 24 နၣ်ရံၣ်တသ့ဘၣ်. အဃိသတး နဘၣ်ဃ့ယွၤတၢ်ဆိၣ်ဂ့ၤ တၢ်ထုကဖၣ်ဆူၣ်ဆူၣ်လၢကစၢ်ယွၤကကွၢ်ထွဲပဖိပလံၤသ့ၣ်တဖၣ်လၢကျဲမ့ၢ်ကျဲတီ. ယဒိးစံးတၢ်န့ၣ် တၢ်ဝဲန့ၣ်မ့ၢ်ဒၣ်တၢ်ဂ့ၢ်တခါ. အခဲအံၤနမ့ၢ်လဲၤလၢယိဒယါစ့ အိၣ်ဒၣ်တၢ်ကပၤဖဲအံၤ ပလဲၤကၢ်နီၤ, ပလဲၤပှၤလဲၤကၢ် ပှၤလဲၤပှ့ၤတၢ်ကၢ်, နစ့ညါအိၣ် နလဲၤစိာ်တၢ်မနုၤန့ၣ်, လၢညါခီနလဲၤမ့ၢ်လဲၤစိာ်တၢ် နစ့မ့ၢ်အိၣ်ထဲအံၤနပှ့ၤတၢ်ဒီး အခဲအံၤတဘျီနမ့ၢ်လဲၤစိာ်တၢ်, နမ့ၢ်လဲၤစိာ်နစ့ထဲန့ၣ် နကပှ့ၤတၢ်န့ၣ် စှၤလီၤအါကံလၢပကဒိးန့ၢ်တၢ်အဂီၢ်မ့ၢ်နီၤ. တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်, တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်, ဘၣ်ဆၣ်နာ်သက့န့ၣ် ယွၤအကလုၢ်ကထါစံးဝဲဒၣ်လၢ ယွၤအိၣ်ဒီးပှၤ, ယွၤအိၣ်ဒီးပှၤ, အဝဲန့ၣ်န့ၣ် ပကဘၣ်ပာ်သူၣ်ပာ်သး, ဒီးယိၤဟၣ် 15:7 ပာ်ဖျါဝဲဒၣ်လၢ သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဒီးဖဲဒၣ်သုသး သုကဃ့တၢ်ဒီးသုကန့ၢ်ဘၣ်လီၤ. ကစၢ်ယွၤအကလုၢ်ကထါတဆၢအံၤ တမ့ၢ်ဟ့ၣ်ဂံၢ်ဟ့ၣ်ဘါပှၤလၢ ဖဲဒၣ်သုဃ့, တၢ်လၢသုဃ့ ကစၢ်ယွၤဧၢ ယဒိးသးလီ condom တဖျၢၣ်, မ့တမ့ၢ်ဒီး ယသးလီကါတခိၣ်အံၤ, ယသးလီဖဲတလဲၣ်, တမ့ၢ်ဒ်န့ၣ်ဘၣ်. တၢ်လၢအလိၣ်တဘၣ်, not the want, the need, တၢ်လၢပလိၣ် တမ့ၢ်လၢပသးလီဘၣ်. ကစၢ်ယွၤကဟ့ၣ်ပှၤန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ယွၤအိၣ်ဒီးပှၤလၢပတၢ်အိၣ်မူ တပတီၢ်ဘၣ်တပတီၢ်, တပတီၢ်ဒီးဟီၣ်ခိၣ်ဖိခဲလၢာ်သ့ၣ်န့ၣ် ကစၢ်ယွၤကန့ၢ်သါဝဲဒၣ် အဒိၣ်ကတၢၢ်န့ၣ် တၢ်မူအထူအယိာ်, လံာ်စီဆှံအတၢ်မ့ၢ်တၢ်တီပာ်ဖျါအီၤလီၤ. ပကပိာ်ကပၤဝးဝးပသ့ၣ်ညါအီၤလီၤ. ပှၤကူပှၤကညီ ပှၤဟီၣ်ခိၣ်ဖိသ့ၣ်တဖၣ် အိၣ်မူဘၣ်ဒ်လဲၣ်ဒ်လဲၣ်, တၢ်မူအထူအယိာ်န့ၣ် မ့ၢ်ဒၣ်ပှၤလၢအစူၢ်က့ၤနာ်က့ၤကစၢ်ယွၤ, ဒီးပှၤလၢအနာ်ဝဲဒၣ် ကစၢ်ခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးနပီၢ်ယၢ်လီၤက့ၤနသး နဟဲက့ၤဆူနအအိၣ်, ဒီးဒ်သိးကမျၢၢ်သ့ၣ်တဖၣ် ဒီးယွၤဒီးပှၤကညီအမဲာ်ညါ ပဒိးစူၢ်ဒိးဘျၢထံတၢ်ပနီၣ်အဝဲသ့ၣ်တဖၣ်န့ၣ် မ့ၢ်အိၣ်ဒၣ်ထဲပပှၤခရံာ်ဖိလီၤ. ဒီးအဝဲန့ၣ်န့ၣ် တၢ်မူထူယိာ်န့ၣ် လၢပဂီၢ်န့ၣ် ပသ့ၣ်ညါ ဘၣ်ဆၣ်တၢ်ကီတမံၤအီၤ တၢ်မူအထူအယိာ်ဒီး ပတၢ်အိၣ်မူတၢ်ခၢၣ်သးဖိဝဲ ပကအိၣ်မူဒ်လဲၣ်. တၢ်မူထူယိာ်ပမၤန့ၢ်ဝံၤလံ, ပကဒိးန့ၢ်ဘၣ် ဟံၣ်လၢဘၣ်တၢ်ဘီလၢပဂီၢ်န့ၣ် အိၣ်ပာ်စၢၤလံ. ဘၣ်ဆၣ်လၢတၢ်အကလၢပန့ၣ် ပခီၣ်တတလ့ၣ်အဂီၢ် ပယီၤကျိာ် ပမ့ၢ်တဲလၢ ပညာရှိ သတိဖြစ်ကဲဧါ, မြင်းကောင်းခွာလိပ်ဧါ, တၢ်သ့ၣ်တဖၣ်န့ၣ် လၢပပှၤခရံာ်ဖိတၢ်အိၣ်မူအညါပူၤန့ၣ် အိၣ်သ့, အဃိသတးတနံၤညါအံၤ ပကဘၣ်တခူလီၤက့ၤပသး လၢကစၢ်ယွၤန့ၣ် အိၣ်ဒီးပှၤထီဘိ, အဂ့ၢ်ဒ်လဲၣ် တၢ်တၢ်အိၣ်ဒီးပှၤအါမး, တၢ်တၢ်အိၣ်ဒီးပှၤအါမး, မ့ၢ်ကပကဖးဘၣ် စီၤနိအၤအဂ့ၢ်, ဖဲယလဲၤထီၣ်ကၠိခါ ယသးကကွဲးအခီၣ်ထံး ယသးကကွဲး thesis န့ၣ် ယသးကကွဲး opera အဂ့ၢ်, opera လၢ Noah's Flood ပေါ့နော်. ဘၣ်မနုၤလဲၣ် ယကွၢ်ဘၣ်ဝဲဒၣ် opera လၢဖဲန့ၣ်ခါ video clip, video အဒိၣ်ဖးဒိၣ်ကံမး တမ့ၢ်လၢအခဲအံၤ YouTube လၢတၢ်နိမ့ၢ် စ့ဝဲန့ၣ်ယကွၢ်ဒီး ယထံၣ်ဝဲဒၣ် နိအၤတဂၤ ကစၢ်ယွၤဟ့ၣ်အီၤ command အဝဲန့ၣ်တဘျီဃီန့ၣ် အဝဲဘၣ်ကျဲၤလီၤဝဲတခါခါ, ဒီးအဝဲဘီဝဲဒၣ် လၢတၢ် drama ဖိအဝဲန့ၣ်ပေါ့နော်, opera drama ဖိအဝဲန့ၣ်န့ၣ် ယထံၣ်ဝဲဒၣ်တၢ်မနုၤန့ၣ် အဝဲဘီထီၣ်တၢ်အခါန့ၣ် အိ ပှၤဟဲဒုၣ်ဒွဲၣ်အီၤ, ပှၤဟဲနံၤဘၣ်ဖးလဲအီၤ, ဒီးနထံၣ်မှံသ့ တၢ်မနုၤလဲၣ်, တၢ်မနုၤမးတအိၣ်ဘၣ်အခါန့ၣ် နဘီထီၣ်ကဘီဖးဒိၣ်ကံတဘ့ၣ်လၢကစၢ်ယွၤမၢလီၤနၤန့ၣ် ပှၤတဲနပျုၢ်ဧါ, ဒီးအဖိအမါသ့ၣ်တဖၣ်စ့ၢ်ကီး ဘၣ်တၢ်လ့ပစီအကလုာ်ကလုာ်မျိုးမျိုး, ဘၣ်ဆၣ်ဖဲကဘီ ဝံၤဝဲဒၣ်အဆၢကတီၢ်ဒ်သိးကစၢ်ယွၤ, ကစၢ်ယွၤမၢလီၤဝဲဒၣ်နိအၤ သုးကျဲၤဝဲဒၣ်သ့သ့ဘၣ်ဘၣ်, အဃိသတးပသ့ၣ်ညါသ့လၢ the first ship builder အခီပညီန့ၣ် ပှၤလၢအဘီဝဲဒၣ်ကဘီဖးဒိၣ်ကံအဆိကတၢၢ် engineer န့ၣ် အဝဲန့ၣ်နိအၤလီၤ. Director န့ၣ်ဟဲဝဲဒၣ်လၢကစၢ်ယွၤ, တၢ်နဲၣ်ကျဲအဝဲမၤဝဲဒၣ် engineering တထီၣ်ဘၣ်ဘၣ်, ဘၣ်ဆၣ်ကစၢ်ယွၤအတၢ်နဲၣ်ကျဲအဝဲမၤဝဲဒၣ်, ပတနၢ်ဟူဘၣ်လံာ်စီဆှံအတၢ်ကွဲးဝဲလၢ ကဘီတဝ့ၢ်ဟးဂီၤလီၤ, ပတနၢ်ဟူဘၣ်ဘၣ်. မ့မ့ၢ်တခီ ကျၢၤဝဲဒၣ်လၢယွၤအတၢ်နဲၣ်ကျဲအပူၤ, နိအၤပိာ်ဝဲဒၣ်ကစၢ်ယွၤအခံ လၢအဝဲအတၢ်နဲၣ်ကျဲတခါတခါန့ၣ်ပိာ်ဝဲဒၣ်, ဒီးပမ့ၢ်ဘၣ်တဲလၢအမဲာ်ညါဖိန့ၣ်, ပမ့ၢ်ဘၣ်တဲကွၢ်ကွၢ်လၢလံာ်စီဆှံ 1 မိၤၡ့ အဆၢဒိၣ် 6 အပူၤန့ၣ် ပထံၣ်သ့ဝဲဒၣ်တၢ်မနုၤလဲၣ်န့ၣ်, ပထံၣ်ဝဲဒၣ်လၢ ပှၤကစၢ်ယွၤအဖိသ့ၣ်တဖၣ် အၢသီထီၣ်ဝဲဒၣ် ဟံးန့ၢ်ဝဲဒၣ် ပိာ်မုၣ်သ့ၣ်တဖၣ် တကးဒံးဘၣ် ကစၢ်ယွၤထံၣ်ဝဲဒၣ်လၢတၢ်အၢတၢ်သီအါထီၣ်လံ, တၢ်အၢတၢ်သီအါထီၣ်လံ. အဃိသတး အဝဲကစံၣ်ညီၣ်တဲာ်ဝဲဒၣ်, ဒီးကမၢဝဲဒၣ်ထံလုၢ်ဘၢဝဲဒၣ်ဟီၣ်ခိၣ်တဘ့ၣ်အံၤ, ဒီးပှၤဃုထၢဖိ, မ့ၢ်ပဖးဘၣ်လၢလံာ်စီဆှံ 1 မိၤၡ့အဆၢဒိၣ် 6 ညါပူၤန့ၣ် တဲဝဲဒၣ်လၢ ကစၢ်ယွၤဘၣ်သူၣ်ဘၣ်သးဝဲဒၣ် စီၤနိအၤ, စီၤနိအၤန့ၣ် ကစၢ်ယွၤဘၣ်သူၣ်ဘၣ်သးအီၤဒိၣ်မး, ဒီးဘၣ်ဘျုးဝဲဒၣ်လၢယွၤအမဲာ်ညါ. ပမ့ၢ်ကွၢ်လၢအဆၢဖိ 8 န့ၣ်, အဆၢဖိ 9 န့ၣ် မ့ၢ်ကပဖးလံ စီၤနိအၤမ့ၢ်ပှၤအမ့ၢ်ပှၤအတီ, ဒီးပှၤအလၢပှဲၤလၢပှၤတစိၤဒၣ်အီၤအကျါ, စီၤနိအၤလဲၤတၢ်ဒီးယွၤလီၤ. တၢ်ဝဲန့ၣ် key point န့ၣ်အဝဲန့ၣ် ကစၢ်ယွၤကမၤဟးဂီၤဝဲဒၣ်, ပှၤကိးဂၤဒဲးဟးဂီၤဝဲဒၣ်, ပမ့ၢ်ဖး ဒီးပနီၢ်ဆံးခါ ပနၢ်ဟူဘၣ်လံာ်စီဆှံတၢ်တဲပူဖိန့ၣ်, ကစၢ်ယွၤကမၤဟးဂီၤဝဲတၢ်က ပှၤအိၣ်တ့ၢ်ထဲတဖုလီၤ, နိအၤ ဒီးအဟံၣ်ဖိဃီဖိ, အဂ့ၢ်ဒ်လဲၣ်. စီၤနိအၤလဲၤတၢ်ဒီးယွၤလီၤ. ပှၤသးပှၢ်ကညီအတၢ်ကတိၤဖိအိၣ်ဝဲဒၣ်လၢ နမ့ၢ်ပာ်တ့ၢ်ယွၤန့ၣ် ယွၤအိၣ်သ့, ယွၤမ့ၢ်ပာ်တ့ၢ်နၤန့ၣ် နမဲာ်ဖ့. အဃိသတးဒီပုၢ်ဝဲၢ်သ့ၣ်ဧၢ, အကတီၢ်အဝဲန့ၣ် တၢ်ကစီၣ်ဟ့ၣ်ဂံၢ်ဟ့ၣ်ဘါပှၤလၢ ပပာ်တ့ၢ်ယွၤတသ့ဘၣ်. ပကဘၣ်လဲၤတၢ်ဒီးယွၤ ဒ်လဲၣ်, အဂ့ၢ်ဒ်လဲၣ်. ယွၤအဘျုးအဖှိၣ်အမဲာ်ကလဲၤတၢ်ဒီးပှၤအဂီၢ်, ကိးခဲနီၤ နိအၤအစိၤအသိးလီၤ. ဘၣ်သ့ၣ်သ့ၣ် ဖဲန့ၣ်အခါ နိအၤအစိၤ အတၢ်ကီတၢ်ခဲ အတၢ်အၢတၢ်သီ အတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပရံၣ်ထီၣ်ဒွးထီၣ်အီၤဒီး မုၢ်မဆါတနံၤအံၤ ပတၢ်အိၣ်မူ ပဘၣ်ရံၣ်ထီၣ်ဒွးထီၣ်တၢ်ကီတၢ်ခဲတၢ်ဂၢၢ်အသိးန့ၣ် ဘၣ်သ့ၣ်သ့ၣ် တၢ်ကီတၢ်ခဲဒ်သိးသိးလီၤ. မၤသးဖှီၣ်နသး, မၤသူၣ်ပျံၤသးဖုးနသး, မၤသးလၢာ်နသး, တုၤဒၣ်လဲာ်လၢနကဒုးကဒ့ၣ်ထီၣ်တၢ်, တၢ်ကီတၢ်ခဲအိၣ်တ့ၢ်အါမး, တၢ်အၢတၢ်သီအါထီၣ်. ပမ့ၢ်ကွၢ်လၢ Facebook န့ၣ် ကဲလီၤဝဲဒၣ် တၢ်တခါလၢပဟးထံၣ်တၢ်အကလုာ်ကလုာ်မျိုးမျိုး, လီၤသးဘၣ်ဒိ, လီၤသးဆါ, လီၤမဲာ်ထံလီၢ်, ပှၤလၢအဘၣ်လဲၤခီဖျိနးနးကျံၤကျံၤသ့ၣ်တဖၣ်အိၣ်အါမး. ဘၣ်ဆၣ်သ့ တနံၤညါအံၤ ကစၢ်ယွၤအတၢ်ကစီၣ်တဲဝဲဒၣ်လၢ ပဘၣ်အိၣ်ဒီးယွၤ ဒီးယွၤကအိၣ်ဒီးပှၤန့ၣ်လီၤ. ပမ့ၢ်ပာ်တ့ၢ်ယွၤဒီးယွၤအိၣ်သ့, နမ့ၢ်ပာ်တ့ၢ်ယွၤဒီးနမဲာ်ကဖ့န့ၣ်လီၤ. အဃိသတးဒီး ဖဲတဘျီလၢ်လၢ် တပူၤလၢ်လၢ် ပကလဲၤတၢ်ဒ်သိးစီၤနိအၤ, ပကလဲၤတၢ်ဒ်သိးစီၤနိအၤ အဃုထၢလဲၤဝဲဒၣ်ကျဲ တုၤတၢ်လၢတၢ်ပှဲၤတစု, ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါဒီး အဝဲမၤဝဲဒၣ်, အဝဲကဲထီၣ်ဝဲဒၣ်တဆီဘၣ်တဆီ ပမ့ၢ်ကွၢ်န့ၣ် မ့ၢ်ကန့ၣ်နီၤ, ကစၢ်ယွၤတဲအီၤ နဘၣ်လဲၤဒ်လဲၣ်, နဘၣ်မၤဒ်လဲၣ်, နဘၣ်ပာ်ဖှိၣ် ဆၣ်ဖိကီၢ်ဖိသ့ၣ်တဖၣ်ဒ်လဲၣ်, နဘါဒီးနဖိန့ၣ် နကဘၣ်လဲၤထီၣ်ဒ်လဲၣ်, တုၤဒၣ်လဲာ်လၢကစၢ်ယွၤန့ၣ်မ့ၢ် တၢ်စံးလီၤနီၤ, ပတဲလၢတၢ်စံးလီၤ, မိၢ်မိၢ် အိၣ်လၢဟံၣ် တၢ်စံးလီၤ, တၢ်တလၢာ်အဂီၢ်, တၢ်ကဆှဲကဆှီအဂီၢ်, တၢ်ချၢကစ့ဖိသ့ၣ်တဖၣ် ကဘၣ်လဲၤတၢ်လၢမုာ်မုာ်ခုၣ်ခုၣ်ဒီး တၢ်ကိးမံၤဒဲးကဘၣ်လီၤဘၣ်စးဝဲဒီး တၢ်စံးဘၣ်မၤဝဲဒၣ်, ပပၢ်လၢဘၣ်ဃုတၢ်တၢ်စံးလီၤ. ကစၢ်ယွၤန့ၣ်လၢနိအၤအတၢ် မ့ၢ်ကပဖးအပူၤန့ၣ် အဝဲတၢ်စံး တမ့ၢ်ထဲလၢမၤမၤမၤ, အဝဲတဲဃုာ် နဘၣ်လဲၤဃုာ် လဲၤစိာ်ဃုာ်တၢ်အီၣ်, တဒုးသးပ့ၤနီၣ်တၢ်အီၣ်ဘၣ်, နီၢ်ခိတၢ်အီၣ် လိၣ်ဝဲဒၣ်န့ၣ် ကစၢ်ယွၤသ့ၣ်ညါ လဲၤစိာ် အဃိသတး ကစၢ်ယွၤ instruction အဝဲန့ၣ်န့ၣ် လၢပှဲၤ, အတၢ်မၤလိာ်ဝဲန့ၣ်လၢပှဲၤ, စီၤနိအၤမၤဝဲဒၣ်, ဒီးဝဲဒၣ်အဟံၣ်ဖိဃီဖိတဒူၣ်လီၤ ပူၤဖျဲးဒီးတၢ်ကိးမံၤဒဲး, ဒီးပှၤကိးဂၤဒဲး ဟါမၢ်တ့ၢ်ဝဲဒၣ်လၢထံကျါန့ၣ် ပသ့ၣ်ညါဝဲဒၣ်န့ၣ်လီၤ. ဒ်န့ၣ်အသိး ယွၤအိၣ်ဒီးပှၤ အိၣ်ဒီးယွၤ တၢ်ဂ့ၢ်မိၢ်ပှၢ်တၢတဘီ တၢ်ဂ့ၢ်မိၢ်ပှၢ်အဝဲန့ၣ်အဖီလာ်န့ၣ် ယသးအိၣ်နီၤဖးဒ်သိးလံာ်အတၢ်နဲၣ်ကျဲတဲဝဲဒၣ်အသိး, ဖဲပလဲၤတၢ်တပူၤလၢ်လၢ်န့ၣ် ယွၤအိၣ်ဒီးပှၤ, ဖဲပလဲၤတၢ်တပူၤလၢ်လၢ်န့ၣ် ယွၤအိၣ်ဒီးပှၤ. အံၣ်စရ့လးဖိသ့ၣ်တဖၣ် အတၢ်လဲၤတၢ်န့ၣ် စီၤမိၤၡ့သံဝံၤဒီး စီၤယိၤၡူဘၣ်ဖီၣ်ထီၣ်တၢ်မၤဝဲန့ၣ်, ဘၣ်ဖီၣ်ထီၣ်တၢ်မၤဝဲန့ၣ်တကးဘၣ်, ကစၢ်ယွၤစံးဝဲဒၣ် ခိၣ်နၢ်အတၢ်မၤတခါအံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်န့ၣ်လီၤ. ယတဲဒ်န့ၣ်အခါ ယသ့ၣ်နီၣ်ဘၣ်က့ၤ မိၢ်သရၣ်မုၣ် ဒီးတ မုဆိုး, မိၢ်မုဆိုး ယကိးညီဒုးဒီး Uncle Daniel ထု, အသ့ၣ်ခံဂၤဒုး သ့ၣ်ယင်းနှီးလၢယမိၢ်ယပၢ်ဒီး ယမိၢ်ယပၢ်စူးကွံာ်ဒၣ်လဲာ် စူးကွံာ်အသးဒၣ်လဲာ် အဝဲသ့ၣ်ဟဲတုၤဝဲဒၣ်ဘၣ်နီၤ. ဒီးဖဲ ပၢ်သရၣ်ဒိၣ် Daniel ထုပာ်လီၤအဒဲဟီၣ်ခိၣ်ခါန့ၣ် ယဟဲတုၤ ယဟဲကွၢ်, ဒီးယတဲ အိ uncle နတၢ်မၤဝံၤလံဘၣ်နီၤ, နမ့ၢ်ခိၣ်နၢ်တဂၤ နတၢ်မၤ ယတဲလၢယသးပူၤ, ဒီးမိၢ်သရၣ်မုၣ်မုဆိုးကဒီး ပဖုသံပျီၢ်သံ အဝဲတဖျါမဲာ်အတီၢ်ပူၤ အဝဲက့ၤသဒၣ်ပှၤန့ၣ် ဖဲန့ၣ်အခါ ပအီလီၤတကး SCM the first batch, ဒီးဖဲန့ၣ်အခါန့ၣ် batch အဝဲန့ၣ်န့ၣ် ယတၢ်နၢ်ပၢၢ်မ့ၢ်တကမၣ်န့ၣ် တၢ်အိၣ်ဖှိၣ်ညါအိၣ်ပှၤအိၣ်ခံဂၤ, သးဆၢဖီဒီးရိရံၤ အဝဲသ့ၣ်ခံဂၤအိၣ်ဃ့ဝဲဒၣ်ခွဲးလၢ မိၢ်မုဆိုးအတၢ်ပာ်လီၤအဒဲဟီၣ်ခိၣ် ယဲဖဲန့ၣ်အခါလၢ COVID အဆၢကတီၢ်ကပိာ်ကပၤစီၤ တၢ်ဖံးတၢ်မၤလၢပှၤတသ့ဟးထီၣ်လၢၤဘၣ်ဆၣ် ယဟဲတုၤ, ဒီး sorry ယတဟဲတုၤဘၣ် ယဘၣ်ကွၢ်လၢ live ဒီးပှၤအီလီၤ Zoom ဒီးပှၤပျးပာ်ဝဲဒၣ်မိၢ်မုဆိုးအလီၢ်အကျဲပူၤဘၣ်နီၤ အဝဲအနီၢ်ခိ အဝဲန့ၣ်ပာ်ပျး ယကွၢ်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 ဒီး ယကွၢ်ဒၣ်ဒ်န့ၣ်ဒီး ယတဲလၢယသး မိၢ်မုဆိုးနတၢ်မၤဝံၤလံဘၣ်နီၤ ယကွၢ်ဒၣ်ဒ်န့ၣ်လီၤဒီး လၢခံ Zoom ဃိစ့ၢ်ကီးန့ၣ် ကွဲးလီၤလၢ group ညါလၢ ပကပ့းလီၤ Zoom လီၤစရီ ဖဲန့ၣ်ထံၣ်ဘၣ်နီၤ မိၢ်ဒိၣ်ပၢ်ဒိၣ်ခံဂၤအံၤ ပှၤအဂၤဒုးကအိၣ်ဘၣ်နီၤ ဘၣ်ဆၣ်ယတၢ်ဘၣ်ထွဲအါလၢမိၢ်ဒိၣ်ပၢ်ဒိၣ်ခံဂၤအံၤ အတၢ်မ့ၢ်တၢ်န့ၣ် အဝဲသ့ၣ်အတၢ်လဲၤတၢ် စီၤမိၤၡ့က့ၤဝံၤဒီး စီၤယိၤၡူဖီၣ်ထီၣ်အသိးန့ၣ် မိၢ်ဒိၣ်ပၢ်ဒိၣ်ခံဂၤအံၤ အခဲအံၤက့ၤလံ ဘၣ်ဆၣ်က့ဖဲအံၤ ပခိၣ်ပနၢ်သ့ၣ်တဖၣ်အိၣ်လၢပှဲၤလၢပဂီၢ် လၢကစၢ်ယွၤကျဲၤန့ၢ်ပှၤ ကစၢ်ယွၤသုးကျဲၤတ့ၢ်ဝဲဒၣ် အဃိသတးဒီး မိၢ်ဒိၣ်ပၢ်ဒိၣ်ခံဂၤလဲၤဘၣ်ဆၣ်က့ ပကဘၣ်လဲၤတၢ်ဒံး ဒ်အဝဲသ့ၣ်လဲၤခီဖျိဘၣ်အသိး ကစၢ်ယွၤအိၣ်ဒီးအီၤအသိးန့ၣ် ပဝဲသ့ၣ်ကိးဂၤဒဲး ပကဘၣ်ပာ်သူၣ်ပာ်သးလၢ ပခိၣ်ပနၢ်လၢအဆ့ၣ်နီၤလၢပမဲာ်ညါ အဆ့ၣ်နီၤလၢပသိးပကျါသ့ၣ်တဖၣ် အတၢ်မၤသကိးတၢ် ဒီးပဘၣ်လဲၤသကိးတၢ် ပကဘၣ်လဲၤတၢ်ဆူညါဒံး ပကဘၣ်လဲၤတၢ်ဆူညါဒံး အဝဲန့ၣ်န့ၣ် ပလဲၤတၢ်တပူၤလၢ်လၢ်န့ၣ် ယွၤအိၣ်ဒီးပှၤန့ၣ် ပဘၣ်သ့ၣ်ညါ. ယသးအိၣ်ပာ်ဖျါဝဲဒၣ် Baptist minister Martin Luther King the Junior အဝဲန့ၣ် အဝဲ အတၢ်ကတိၤဖိတဘီ ယသ့အဲၣ်လီၤမ့ၢ်နီၤ, ယသ့အဲၣ်လီၤ. ဒီးယ အခဲအံၤ KBTS ကၠိခိၣ် သရၣ်ဒိၣ် Reverend Doctor Christopher Zay လၢအဝဲတဲညီနုၢ်ဝဲဒၣ်တၢ်ကတိၤဖိ, အဝဲန့ၣ်မ့ၢ်ဝဲဒၣ် Martin Luther King, အဝဲတဲဝဲဒၣ်ဒ်လဲၣ်, If you can't fly, then run. နမ့ၢ်ယူၤမ့ၢ်တန့ၢ်န့ၣ် ဃ့ၢ်. If you can't run, then walk. နမ့ၢ်ဃ့ၢ်မ့ၢ်တန့ၢ်န့ၣ် ဟး. If you can't walk, then crawl. နမ့ၢ်ဟးမ့ၢ်တမ့ၢ်န့ၣ် စွါ. But whatever you do, you have to keep moving forward. တၢ်ခဲလၢာ်ခဲဆ့ နဘၣ်မၤန့ၣ် နကဘၣ်လဲၤတၢ်, နအိၣ်ပတုာ်သးဖဲလဲၣ်. အိ မဟါကယအိၣ် ယတၢ်နာ်ဂၢၢ်ကျၢၤလီၤ. အိ ယမိၢ်ဒိၣ်ပၢ်ဒိၣ်ခံဂၤအစိၤခါ ပတၢ်နာ် ပတၢ်အိၣ်ဖှိၣ်န့ၣ် တအိၣ်ဖဲန့ၣ်ဘၣ်. ပကဘၣ်လဲၤတၢ်, ပကဘၣ်လဲၤတၢ်ဒံး, လဲၤတၢ်ဆူညါ, လဲၤတၢ်ဆူညါ. ဘၣ်မနုၤလဲၣ်, တၢ်ကစီၣ်လၢမ့ၢ်က Martin Luther King လၢတဲဝဲဒၣ် နယူၤမ့ၢ်တမ့ၢ်န့ၣ် ဃ့ၢ်, နမ့ၢ်ဃ့ၢ်မ့ၢ်တန့ၢ်န့ၣ်န့ၣ် လဲၤတၢ်, ဟးလၢနခီၣ်, မ့ၢ်တန့ၢ်န့ၣ် စွါ, နကဘၣ်လဲၤတၢ်, ဘၣ်လဲၤတၢ်ဆူညါ. အခဲအံၤ ပဝဲတီသူလုၢ် ဘျၢထံတၢ်အိၣ်ဖှိၣ် ဃုာ်ဒီးခိၣ်နၢ် ပကဘၣ်လဲၤတၢ်ဒံး, ဒီးယၤ ဒီးပှၤလၢ ကစၢ်ယွၤ ဘၣ်အသးလၢ ကုၢ်လၢအဂ့ၤဧၢ, နမၤလၢထီၣ်ပှဲၤနမူဒါဒါလံ, ဟဲက့ၤဆူယအိၣ်န့ၣ် တစိၤကဘၣ်ဟဲထီၣ်ဒံး. ဖဲအံၤတၢ်ဖီခိၣ် ယသ့ဘၣ်ယသးတၢ်ကတိၤဖိတဘီလၢ ပှၤတစိၤဆူပှၤတစိၤ, ပကဘၣ်ပာ်တီၢ်တၢ်စူၢ်တၢ်နာ်အဂၢၢ်ကျၢၤလၢ စိၤလၢကဟဲအလီၢ်ခံ, စၢၤသွဲၣ်သီအလီၢ်ခံ ကဘၣ်ဖီၣ်ထီၣ်တၢ်မၤလီၤ. အခဲအံၤန့ၣ် ဘၣ်သ့ၣ်သ့ၣ် ကဃံးကစ့ၢ်, ဘၣ်ဆၣ်နာ်ပှၤ, နာ်ယတၢ်ကတိၤ, စီၤမိၤၡ့ကကဲထီၣ်ခိၣ်နၢ်အဂီၢ်န့ၣ် အဝဲ လၢတၢ်မၤသံမၤဝီဖိသၣ်အကျါန့ၣ် ကစၢ်ယွၤဃုထၢအီၤသ့သ့ဘၣ်ဘၣ် ကျဲန့ၣ်အိၣ်ဃူထီၣ်အသး, မိၤၡ့ကဲထီၣ်ဘၣ်ခိၣ်နၢ်. ဒ်န့ၣ်အသိး အခဲအံၤတၢ်ကအိၣ်အါဆံးဒ်လဲၣ်ဘၣ်ဆၣ်တက့ၢ်, တၢ်အိၣ်ဖှိၣ် မိၢ်တၢ်အိၣ်ဖှိၣ်တဖုအံၤ ကဘၣ်လဲၤတၢ်ဆူညါအဂီၢ်န့ၣ် ခိၣ်နၢ်န့ၣ် ကစၢ်ယွၤကဟ့ၣ်ဒၣ်လီၤ. အန့ၣ်ယနာ်သပှၢ်တၢၢ်န့ၣ်လီၤ. ခံခါတခါ လၢယသးအိၣ်ပာ်ဖျါထီၣ်န့ၣ် ဖဲပသုးဘူးပသးဆူယွၤန့ၣ် ယွၤအိၣ်ဒီးပှၤ. မိၤၡ့အတၢ်ကတိၤန့ၣ် စီၤယိၤၡူဖီၣ်ထီၣ်ဝဲဒၣ်, စီၤယိၤၡူမၤတၢ်အခါန့ၣ် အဝဲမၤဝဲဒၣ်ဒ်သိးစီၤမိၤၡ့မၤလိာ်အီၤ တကးဘၣ် တၢ်သိၣ်တၢ်သီလၢဘၣ်ထွဲဒီးကစၢ်ယွၤန့ၣ် အဝဲတဒုးဟးထီၣ်ကွံာ်လၢအအိၣ်ဘၣ်. အဝဲကၠီၣ်တခါလီၤတံၢ်လီၤ. ဒီးမၤဝဲဒၣ်ဒ်သိးကယဲၢ်တၢ်ကွဲးအသိး စိၤအခံတစိၤ ဒီးဆူညါစိၤသ့ၣ်တဖၣ် ကဘၣ်ပာ်သူၣ်ပာ်သးဝဲဒၣ်လၢ ပတၢ်လဲၤတၢ်ဆူညါန့ၣ် ပကဘၣ်သုးဘူးပသးဆူယွၤဒီးလဲၤတၢ်န့ၣ်လီၤ. ပမၤဖဲပိာ်ပ့ၤတသ့ဘၣ်. မုၢ်မဆါတနံၤအံၤ တၢ်ကွဲအိၣ်ကလုာ်ကလုာ်, တၢ်စူၢ်တၢ်နာ်သ့ၣ်တဖၣ် ထဲးကဒံထဲးကဒါနၤ, နအိၣ်တ့ၢ်မးလၢပယီၤကျိာ် ယဲၢ်ယဲၢ်ဖိလီၤ. ယဲၢ်ယဲၢ်ဖိလီၤ. နမ့ၢ်ပျၢ်လီၤန့ၣ် နလီၤပှီၢ်လီၤ. မုၣ်ကီၤလံၢ်ကနၢၤနၤလီၤ. ယိၤၡူလဲၤတၢ်ဒ်မိၤၡ့အတၢ်နဲၣ်ကျဲဒီး တၢ်ကွဲးအိၣ်အသးအသိးန့ၣ်, ဖဲပသုးပသးဆူယွၤအအိၣ်န့ၣ် ယွၤကအိၣ်ဒီးပှၤ. ပမ့ၢ်သုးပသးန့ၣ် ပဘၣ်သုးပသးဒ်သိးမ့ၢ်ကယၤကိာ် 4:8 ညါအိၣ်တဲဝဲဒၣ်လၢ ပမ့ၢ်သုးဘူးပသးသုဒီး ကစၢ်ယွၤကသုးဘူးသးပသးဒီးပှၤ. တကးဒံးဘၣ် ပကဘၣ်မ့ၢ်ပှၤစီပှၤဆှံ, ပှၤစီပှၤဆှံကသ့အဂီၢ်န့ၣ် ပဘၣ်သ့, ဒ်သိးပကမၤတၢ်တခါခါန့ၣ် နစုဝဲအံၤန့ၣ် တၢ်ဘၣ်အၢရၢကအိၣ်ဧါ, နကဘၣ်သ့စီ, ဒီးနကဘၣ်မၤဝဲဒၣ်. ဒ်န့ၣ်အသိး ပသးညါပူၤန့ၣ် ကစၢ်ခရံာ်အတၢ်ကတိၤတဲဝဲဒၣ်လၢ ယကပျဲလီၤပှၤမၤစၢၤတၢ်လၢသုဂီၢ်, ကမၤအိၣ်ဒီးပှၤဒီးကနဲၣ်ပှၤကျဲ. အန့ၣ်သးစီဆှံ. နီၢ်နီၢ်ကီၢ်သးစီဆှံအိၣ်လၢပသိၣ်ပကျါလီၤ. ဘၣ်ဆၣ်ပမ့ၢ်ပံးတခါပသူၣ်ပသး, ပတပျဲအီၤလီၤန့ၣ် အဝဲနုာ်လီၤတန့ၢ်ဘၣ်. အဝဲတမၤနၢၤစိၤတၢ်ဘၣ်. ဘၣ်ဆၣ် လၢနပၢ်, လၢနၤ, နၤတဂၤ, ပှၤကညီကုတဂၤအသိးန့ၣ် နကဘၣ်အိးထီၣ်ကွဲမုာ်အီၤ, ဒီးသးစီဆှံမ့ၢ်နုာ်လီၤလၢပပူၤဒီး ပတၢ်ကတိၤ, ပတၢ်ဆိကမိၣ်, ပတၢ်သုးဘူးပသးဆူယွၤ, ဃုာ်ဒီးပတၢ်မၤသကိးတၢ်ဒီးပှၤ, ဒီးပတၢ်ထံၣ်ဟီၣ်ခိၣ်အံၤန့ၣ် ကဆီတလဲဝဲဒၣ်. ခိၣ်နၢ်တဂၤတဲဝဲဒၣ်လၢ တဘၣ်ဆိကမိၣ် နကဆီတလဲဟီၣ်ခိၣ်တဘ့ၣ်အံၤလံ. အိၣ်ဒၣ် နကဘၣ်ဆီတလဲက့ၤနသးလီၤ. လၢညါခိတၢ်ကဲလီၤအသးနီၤ, ပအိၣ် တၢ်ဆူးတၢ်ဆါအိၣ်ခါဒီး တၢ်ကဲလီၤအသးဘၣ်ဆၣ်နာ်က့ ပအိၣ်ဘၣ်မုာ်မုာ်ခုၣ်ခုၣ်လၢ တၢ်ပၢတၢ်ပြးတကလုာ်, ဒီး တၢ်သဘံၣ်ဘုၣ်အသး တၢ်ကဲလီၤအသးတဘျီဃီ ပဖုသံပျီၢ်ပသံ, ယဲစိၤ ယဘါတၢ်ဆူၣ်ဆူၣ်ကိၢ်ကိၢ်ဖိလီၤ, ဘါထုကဖၣ်တၢ်ကစၢ်ယွၤ လၢဆူၣ်ဆူၣ်ကိၢ်ကိၢ်လၢတၢ်ဂ့ၢ်တမံၤဘၣ်နီၤ, ဒီးပဝဲသ့ၣ်ကိးဂၤဒဲး ပမ့ၢ်ကွၢ် Facebook ပကသ့ၣ်ညါလီၤ. ကဘီယူၤမံလီၤတဲာ်တခိၣ်လၢအဝဲသ့ၣ်ပသးခုယါလီၤ, ပမၤသကိးနၤ praise the Lord အါကံလီၤ. ဘၣ်ဆၣ်နာ်က့န့ၣ် တၢ်ဝဲန့ၣ် အဆၢကတီၢ်ဖိယံာ်လီၤတစဲးအံၤ, ဒီး နၤမ့ၢ်ဂ့ၤ ယၤမ့ၢ်ဂ့ၤ, နၤမ့ၢ်ဂ့ၤ ယၤမ့ၢ်ဂ့ၤ, ဘၣ်သ့ၣ်သ့ၣ် လၢညါခီယကဘါထုကဖၣ်တၢ်လၢ ကဘီယူၤမံထီၣ်တခိၣ် နသးဆါ ကဘၣ်ဒိဘၣ်ထံးနသ့ၣ်ညါ, မ်အလီၤတဲာ်ဟးဂီၤတက့ၢ်. ဘၣ်ဆၣ်မ့ၢ်လီၤတဲာ်ဟးဂီၤန့ၣ် အိၣ်ဒၣ်နတိၢ်နစ့လီၤ. ထံဖိကီၢ်ဖိအတိၢ်စ့လီၤ. အဃိသတးဒီး သရၣ်ဒိၣ်တဂၤတဲဝဲဒၣ် အခဲအံၤတဘျီ ကဘီယူၤမံထီၣ်န့ၣ် ယတဃ့လၢက့ၤဘၣ် လၢကဘီယူၤကဟးဂီၤဘၣ်. ယဃ့ဒၣ်လၢ ကစၢ်ယွၤဧၢ, မၤဘံၣ်မၤဘၢဘၣ်ထံဖိကီၢ်ဖိ လၢကဘီယူၤကလဲၤအလီၢ်, ဒုးပူၤဒုးဖျဲးဘၣ်အဝဲသ့ၣ်လၢ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်, နထံၣ်ဧါ. ပတၢ်ထုကဖၣ်န့ၣ် ဆီတလဲဝဲဒၣ် မ့ၢ်လၢ ပပျဲသးစီဆှံနုာ်လီၤလၢပသးဒီး ပထံၣ်က့ၤ တၢ်လၢကစၢ်တၢ်ဘၣ်အသးဒီး ပကဘၣ်ထုကဖၣ်တၢ်န့ၣ်မ့ၢ်အကျိၤအကျဲန့ၣ်, ဒ်လၢဟီၣ်မူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်အဂီၢ် ပဘါတၢ်အခါ ပကပျၢ်ပှၤတၢ်ကမၣ် ဒ်ပပျၢ်ကွံာ် ယွၤပျၢ်ပှၤတၢ်ကမၣ်အသိး ပကဘၣ်ပျၢ်ကွံာ်တၢ်, ကစၢ်ခရံာ်သိၣ်လိပှၤတၢ်ထုကဖၣ်သ့ၣ်တဖၣ်ညါန့ၣ်အအိၣ်န့ၣ် တၢ်လၢတၢ်ပှဲၤဖဲန့ၣ်. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢယသးအိၣ်ပာ်ဖျါန့ၣ် ပမ့ၢ်သုးဘူးပသးဆူယွၤအအိၣ်န့ၣ်ဒီး ယွၤကသုးဘူးပသးဆူပအိၣ်, ဒီးသးစီဆှံမ့ၢ်ပၢပှၤန့ၣ် အဝဲန့ၣ်န့ၣ် မ့ၢ်ဝဲဒၣ် တၢ်ခိးကါတခါလၢပသူၣ်ထီၣ်ပသး ဒီးဘူၣ်ထီၣ်လၢယွၤ, ဒီးပှၤလၢအကသူၣ်မံသးမံကတၢၢ်န့ၣ် ကမ့ၢ်ဒၣ်ကစၢ်ယွၤလီၤ. သၢဘီတဘီ ဒီးကမ့ၢ်ဝဲဒၣ်အကတၢၢ်တဘီန့ၣ် ဖဲပအိၣ်မူတုၤအစိၤအကတၢၢ်န့ၣ် ယွၤအိၣ်ဒီးပှၤ, ဖဲပအိၣ်မူတုၤအစိၤန့ၣ် အစိၤကတၢၢ်န့ၣ် ယွၤအိၣ်ဒီးပှၤ. ပှၤပလီၢ်ဆ့ၣ်နီၤမၢကတဲဖျါဝဲဒၣ်လၢလံာ်မးသဲ 28:20 ဘၣ်နီၤ, အဝဲန့ၣ်န့ၣ် ဘၣ်တဲဒီးလဲၤလၢဟီၣ်ခိၣ်ဒီဘ့ၣ်ညါ, ဒီး သိၣ်လိသီလိ ဒိးဘျၢပှၤ, ဒီးယကအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤအစိၤစိၤဃၣ်ဃၣ်. ယဲယဒိး highlight က့ၤတၢ်ဂ့ၢ်တခါ, အဝဲန့ၣ်န့ၣ်မ့ၢ်ဝဲဒၣ် စီၤနိအၤအဂ့ၢ်အီၤအိၣ်ဖျါဝဲဒၣ်လၢလံာ်စီဆှံအလီၢ်လံၤတကတြူၢ်မး. ပမ့ၢ်ကွၢ်က့ၤလၢလံာ်စီဆှံအသီတကတြူၢ်အီၤန့ၣ် ပထံၣ်ဝဲဒၣ်လၢ မးသဲအဆၢဒိၣ် 1, မးသဲအဆၢဒိၣ် 1 အဆိကတၢၢ်လီၤ. အဆၢဒိၣ် 1 ဖဲန့ၣ်န့ၣ် အါတက့ၢ် တၢ်ဂ့ၢ်ဝဲန့ၣ်န့ၣ် ပနၢ်ဟူညီနုၢ်ဝဲဒၣ်လၢ ခရံာ်အိၣ်ဖျဲၣ်အဆၢကတီၢ်, တဲဝဲဒၣ်လၢ ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်ဒီးကဆံးစၢ်န့ၢ်အဖိခွါ, ဒီးတၢ်ကယူၢ်အမံၤလၢ ယ့ၤမၤနူၤအ့လးလီၤ. အဝဲန့ၣ် အခီပညီမ့ၢ်ယွၤအိၣ်ဒီးပှၤလီၤ. ယဒိးပာ်ဖျါအါထီၣ်တၢ်ကတိၤယွၤအိၣ်ဒီးပှၤ. အခဲအံၤန့ၣ် ကစၢ်ခရံာ်တအိၣ်လၢပသူၣ်ပကျါလၢၤက့ၤဘၣ်. ဘၣ်ဆၣ်သနာ်က့ ပနာ်ကစၢ်ခရံာ်အဃိသတး ယွၤအိၣ်ဒီးပှၤန့ၣ် ပပလၢၢ်ဘၣ်. ပတဲအလီၢ်တအိၣ်ဘၣ်, အန့ၣ်ပပလၢၢ်ဘၣ်ဝဲဒၣ်. ဒီးယွၤလၢအိၣ်ဒီးပှၤ, ကစၢ်ခရံာ်လၢအဂဲၤဆၢထၢၣ်သမူထီၣ်က့ၤ, အဝဲအိၣ်တ့ၢ်ဝဲဒၣ်လၢဂဲၤဆၢထၢၣ်သမူထီၣ်က့ၤ အသီ 40 အိၣ်တ့ၢ်ဝံၤဒီး ascension က့ၤထီၣ်က့ၤလၢအပၢ်ကစၢ်ယွၤ, ပၢ်ကစၢ်အိၣ်လၢမူခိၣ်လံ. ပဝဲပအိၣ်တ့ၢ်ဒံး, ပကဘၣ်လဲၤတၢ်ဆူညါဒံး, ပကဘၣ်လဲၤတၢ်ဆူညါဒံး. ဘၣ်ဆၣ်သနာ်က့ ဒီပုၢ်ဝဲၢ်သ့ၣ်ဧၢ, ပကလဲၤတၢ်အဂ့ၢ်အဝီဒ်လဲၣ်. ပကဘၣ်လဲၤတၢ်ဆူအစိၤစိၤကတၢၢ်, ကစၢ်ယွၤတဲဝဲဒၣ်လၢ အိၣ်ဒီးပှၤ, ကအိၣ်ဒီးပှၤတုၤအစိၤ, စိၤအကတၢၢ်, အဝဲန့ၣ်န့ၣ် ကလဲၤအပိာ်ဒ်လဲၣ်. အလီၢ်အိၣ်ဝဲဒၣ်လၢပကဘၣ်ဆိကမိၣ်, ဒီးအဝဲအံၤန့ၣ်န့ၣ် ယတဒိးပာ်ဖျါတၢ်ဂ့ၢ်အဂၤဘၣ်. ယသးအိၣ်ကမျၢၢ်ကိးဂၤဒဲး ပကဖးသကိး လၢတၢ်ဖီခိၣ်ပကွဲးတခါ တၢ်တိာ်ထူတတီၤ လၢ ဧ့ၤဘြံၤအဆၢဒိၣ် 13:7 ဝံသးစူၤ ပကဖးသကိးလၢသးတဖျၢၣ်ဃီ, ဒီးပကဆိကမိၣ်သကိး တၢ်ဂ့ၢ်လၢအဝဲန့ၣ်န့ၣ် ကစၢ်ယွၤဟ့ၣ်တ့ၢ်ပှၤ ခီဖျိ ဧ့ၤဘြံၤ 13:7 န့ၣ်တက့ၢ်. ပှၤလၢအကဲတ့ၢ်သုခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ်. ဒီးကွၢ်ထံအတၢ်ကျဲးစၢးအကတၢၢ်, ဒီးမၤထွဲအတၢ်နာ်အခံတက့ၢ်. အဝဲန့ၣ်န့ၣ် the best Golden Scripture, တၢ်ဂ့ၢ်မိၢ်ပှၢ်, တၢ်ကလုၢ်ထူလၢပဝဲသ့ၣ်ကိးဂၤဒဲးအဂီၢ်, မ့ၢ်ကယတဲဝံၤလံ, မိၢ်ဒိၣ်ပၢ်ဒိၣ်ခံဂၤ, ဒီးပှၤလၢအမၤတ့ၢ်တၢ်သးခုကစီၣ် ဒီးမၤသကိးတၢ်လၢအတၢ်ဖံးတၢ်မၤဝံၤလံဒီး ပာ်လီၤတဲာ်ပှၤ, ပာ်လီၤတဲာ်ပှၤ, ဘၣ်ဆၣ်ပတအိၣ်ဘၣ်ဖိၣ်ဃဲဘၣ်, ကစၢ်ယွၤဟ့ၣ်ပှၤခိၣ်နၢ်အသီတစိၤ, ဘၣ်ဆၣ်သိၣ်လိသီလိပှၤလၢ ပကဘၣ် ဆိကမိၣ်ကွၢ်ထံက့ၤ အဝဲသ့ၣ်အတၢ်မ့ၢ်တၢ်တီ, အဝဲသ့ၣ်အမူအဒါလၢမၤလၢပှဲၤဝဲဒၣ်, ဒီးအဝဲသ့ၣ်အတၢ်ဟ့ၣ်ကူၣ်ဟ့ၣ်ဖး ဟ့ၣ်ဂံၢ်ဟ့ၣ်ဘါ သိၣ်လိသီလိဝဲဒၣ် ယွၤအကလုၢ်ကထါ, ဒီးပကဘၣ်မၤထွဲအခံ. ယွၤအိၣ်ဒီးပှၤ, အိၣ်ဒီးယွၤန့ၣ်, အဝဲသ့ၣ်အိၣ်ဒီးယွၤ, အဃိသတးဒီး ယွၤအိၣ်ဒီးအဝဲသ့ၣ်, ယွၤအိၣ်ဒီးအဝဲသ့ၣ်အဃိသတး အဝဲသ့ၣ်အိၣ်ဒီးယွၤ. ပဝဲသ့ၣ်စ့ၢ်ကီး ပမ့ၢ်အိၣ်ဒီးယွၤန့ၣ် ယွၤအိၣ်ဒီးပှၤလီၤ. စီၤနိအၤအတၢ်အိၣ်မူ, ယွၤအိၣ်ဒီးစီၤနိအၤ, စီၤနိအၤအိၣ်ဒီးယွၤလီၤ. အဃိသတးဒီး အဝဲအံၤန့ၣ်န့ၣ် အကတၢၢ်လၢလံာ်စီဆှံအဆၢလၢယသးအိၣ်ပာ်ဖျါန့ၣ် 7 အလီၢ်ခံ 8 န့ၣ် ကွဲးဝဲဒၣ်ဒ်လဲၣ်. မဟါဒီးမဆါအံၤ, ဒီးအစိၤစိၤဃၣ်ဃၣ်န့ၣ်, ယ့ၣ်ၡူးမ့ၢ်တၢ်ဒ်လီၢ်လီၢ်လီၤ. ခရံာ်ကစၢ်န့ၣ် ပတၢ်အုၣ်က့ၤခီၣ်က့ၤကစၢ်, ဒီးမဟါ, မဆါ, ဒီးခါမဆ့ၣ်, ဆူညါကွ့ၢ်ကွ့ၢ်န့ၣ် အဝဲကမ့ၢ်ဝဲဒၣ် တၢ်ဒ်အလီၢ်လီၢ်န့ၣ်လီၤ. ခဲကပကသးဝံၣ်ပျၢ်တၢ်လၢအသီ 326, အဝဲအံၤန့ၣ်န့ၣ် ကဒုးသ့ၣ်နီၣ်က့ၤပှၤ လံာ်စီဆှံတတီၤအံၤလၢ 326 နီၤ, 326 လၢတဲဝဲဒၣ်လၢ ဒ်အလီၢ်လီၢ် တၢ်ကတိၤမုၢ်ဒိၣ်မး, တၢ်လၢအမၤကျၢၤပသူၣ်ပသး, မဟါမဆါဒီးအစိၤစိၤဃၣ်ဃၣ်, ကစၢ်ယ့ၣ်ၡူးခရံာ်မ့ၢ်တၢ်ဒ်အလီၢ်လီၢ်. ဒ်အလီၢ်လီၢ် တၢ်ကတိၤထဲအစှၤ, နာ်က့ၤအဂ့ၢ်ဒိၣ်ဒီးမၤမုာ်ပသး, ယ့ၣ်ၡူးအသးတကဒံတကဒါ, လီၤစိၤလီၤဃၣ်န့ၣ်တလီၤဆီဝဲဘၣ်. ဒ်အလီၢ်လီၢ် တၢ်ကတိၤလုၢ်ပှ့ၤဒိၣ်, ယွၤအကလုၢ်လၢအဂၢၢ်ဝဲထီဘိ, တၢ်သးဒ့ဒီတစဲးဖိမးတအိၣ်, ဒ်လၢၢ်ခီၣ်ထံးကျၢၢ်ယအိၣ်လၢအလိၤ. ဒ်အလီၢ်လီၢ် ကစၢ်ယ့ၣ်ၡူးသးဘိ, အဲၣ်ယၤတဘျီအဲၣ်ဝဲလီၤစိၤ, ဒ်အလီၢ်လီၢ် ကစၢ်ယ့ၣ်ၡူးသးဘိ, အဲၣ်ယၤလီၤထူလီၤယိာ်. ကစၢ်ယွၤအမဲာ်ညါ ကမ့ၢ် ပကမ့ၢ်ဘၣ်ဖှိၣ် ဖိလၢအနာ်က့ၤ, ဖိလၢအမၤဖဲဒၣ်အသး, ပမ့ၢ်ဘၣ်တဲလၢ မိၢ်မိၢ်တဘျီဘျီ ပမိၢ်ပပၢ် လီၤဆီဒၣ်မိၢ်သ့ၣ်တဖၣ် ကွၢ်အဖိတဲဝဲဒၣ်, ယကွၢ်နၤနတကနၣ်ယကလုၢ် ယသးဟ့နၤတဘျီ, တၢ်ကတိၤဖိပနၢ်ဟူပနီၤ, ဘၣ်သ့ၣ်သ့ၣ်ကစၢ်ယွၤအမဲာ်ညါ ပကအိၣ်လီၤသးဟ့ပသးဒံးဘၣ်အီၤ, ဘၣ်ဆၣ်သနာ်က့ ကစၢ်ခရံာ်န့ၣ်အဲၣ်ပှၤ ဒ်အလီၢ်လီၢ် တုၤမဟါမဆါ ဒီးခဲကတၢ်ခဲလၢာ်ခဲဆ့န့ၣ် အဝဲတဆီတလဲဘၣ်. အဃိသတး ပဝဲသ့ၣ်ကိးဂၤဒဲး ပကဘၣ်အိၣ်ဒီး ယွၤကအိၣ်ဒီးပှၤအဂီၢ်န့ၣ် ပကဘၣ်အိၣ်ဒီးယွၤန့ၣ်လီၤ. မ်ယွၤဆိၣ်ဂ့ၤ အကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး.